လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ สำนักข่าวชายขอบ နီၤ, ကိၤလၤဝါကိးလၢ Transborder News တၢ်ကစီၣ်တခါအံၤန့ၣ် အဝဲကွဲးဝဲဘၣ်ထွဲဘၣ်ဃးလိာ်သးဒီးပယီၤအတၢ်ထၢဆူၣ်သုးအဂ့ၢ်အကျိၤလီၤ. ဘၣ်ဆၣ်နာ်က့ဒီးန့ၣ်ဒီး ယထံၣ်လၢအဝဲကွဲးဝဲအလီၤဆီဒိၣ်တစဲးဖိ, အလီၤတံၢ်ဒိၣ်တစဲးဖိ အဃိန့ၣ်ဒီး ယဟံးန့ၢ်နီၤ ယကဟဲတဲပၠးဂုာ်တံၤသကိးသ့ၣ်တဖၣ်တဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ် အခိၣ်တီကွဲးဝဲဒၣ်လၢ ทัพพม่าบังคับเกณฑ์ทหารใหม่ KNLA รุกยึดเขตพะโค တဲဝဲဒၣ်လၢ ပယီၤသုးန့ၣ် ဟးထၢဆူၣ်ဝဲဒၣ်သုးအသီသ့ၣ်တဖၣ်, မ့မ့ၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် အသုဝဲအိၣ်ဒီးအတၢ်တိာ်လၢကမၤန့ၢ်ကွံာ်ဝဲဒၣ်ပကိ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤ ဖဲ 17 တၢ 2024 ဘၣ်ဃးဒီး date အဝဲဒၣ် year တခါအံၤ 2024 န့ၣ် ယဖိးလီၤ လၢယတၢ်ကစီၣ်အဖီခိၣ်န့ၣ် အကမၣ်န့ၣ်ယၤမးမးနီၤ, မ့မ့ၢ်မုၢ်နံၤမုၢ်သီဒုးဘၣ်နီၤ, မ့ၢ်အနံၣ်န့ၣ် တပျံၤန့ၣ်ယၤနီၤ, အိၣ်တ့ၢ်လၢ 23 န့ၣ် တဘျုးဘျီညါလံနီၤ, တၢ်တလါညါအံၤ အစှၤသီဒံးလီၤ. လီၤဂာ်ဘၣ်ယၤတပျံၤဘၣ်ယၤသၢဘျီလံ လီၤဂာ်ဘၣ်ယၤနီၤ, မုၢ်နံၤမုၢ်သီလၢယဖိးလီၤကမၣ်န့ၣ်, မုၢ်နံၤမုၢ်သီတမ့ၢ်ဘၣ် အနံၣ်နီၤ လၢယဖိးလီၤကမၣ်န့ၣ် တမံၤဂ့ၤတလါဂ့ၤဒီး ယဆိကမိၣ်သးလၢပှၤကွၢ်တၢ်ဖိသ့ၣ်တဖၣ်သုကနၢ်ပၢၢ်ယၤလီၤ. ကဲ တၢ်ကစီၣ်ခိၣ်တီအဖီလာ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ်လၢ Irrawaddy အတၢ်ကစီၣ်ကွဲးဖျါထီၣ်ဝဲဒၣ်ဖဲ 16 တၢ 2024 ပာ်ဖျါထီၣ်ဝဲ တဲဝဲဒၣ်ပယီၤသုးန့ၣ် ထၢဆူၣ်ဝဲဒၣ်သုးလၢဝ့ၢ်တဘျုးဖျၢၣ်ညါ လၢပကိအတၢ်ပၢ ဒ်သိးဒီးပှၤကလဲၤကဲသုးအသီ, ဝံၤဘျီန့ၣ် တဲဝဲဒၣ်လၢ ဒုးသ့ၣ်ညါလီၤဝဲဒၣ်လၢသဝီတဖျၢၣ်ဘၣ်တဖျၢၣ်န့ၣ် ကဘၣ်ဆှၢဃီၤဝဲဒၣ် ပှၤပိာ်ခွါလၢကဘၣ်ကဲသုးန့ၣ် သဝီတဖျၢၣ်အဂၤ 30 တုၤလၢအဂၤ 50 အဃိသတးဒီးန့ၣ် တဲဝဲပယီၤသုးအတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ဒုးသ့ၣ်ညါပှၤလံ လၢပယီၤသုးန့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်သဂၢၢ်ဒီးတၢ်လီၤဆံးလီၤစှၤ ဒီးတၢ်လၢအရ့ဒိၣ်ကတၢၢ်န့ၣ် တဲဝဲဘၣ်ယိၣ်ဝဲဒၣ်လၢ ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ကနုာ်လီၤခးဘၣ်ဖုး ဝ့ၢ်တကူၣ်ဒီးန့ၣ်ပံၤဒီး အဃိန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် မၤအါထီၣ်ဝဲဒၣ်အသုးကွ့ၢ်ကွ့ၢ်လီၤ. မ့မ့ၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးအသိၣ်မှံၤ ဒီးအတမူတကိး ဒီးအသုးပာ်ဖှိၣ်သ့ၣ်တဖၣ်န့ၣ် အသုဝဲဂုာ်ကျဲးစၢး ယိၤတဲဝဲဒၣ်လၢ พยายามที่จะยึดเขตปะโก အဝဲဂုာ်ကျဲးစၢးဝဲဒၣ်သပှၢ်ပှၢ် ဒ်သိးဒီးကမၤန့ၢ်ကွံာ်ဝဲဒၣ်ပကိအတၢ်ပၢခဲလၢာ် ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢပကိအတၢ်ပၢန့ၣ် မ့ၢ်ဝဲဒၣ်တၢ်လီၢ် လၢအရ့ဒိၣ်တဘျုးတီၤညါ ဒီးအဝဲဒၣ် join လီၤစ့ၢ်ကီးအသးဒီး ပယီၤသုးအတၢ်လီၢ်လၢအမံၤဟူလၢဝ့ၢ်တကူၣ် ဒီးလၢန့ၣ်ပံၤဒီးန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီအဖီလာ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် Irrawaddy အတၢ်ကစီၣ်လၢ Transborder News လၢဟံးန့ၢ်ကဒီးဝဲဒၣ်တဘျီ အဃိသတးဒီးန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢပယီၤသုးန့ၣ်ဒီး နဲၣ်လီၤဝဲဒၣ်ဒုးသ့ၣ်ညါဘိးဘၣ်လီၤဝဲ ပှၤပိာ်ခွါလၢအသးအိၣ်ဝဲဒၣ် 16 နံၣ်တုၤလၢအနံၣ် 50 လၢသဝီန့ၣ်ကိးဝဲဒၣ်လၢ พญาดอง သဝီစံဖၠူးပ့ၤ သဝီတဖါပ့ၤ သဝီကူၣ်ကၠံ ဝံၤဘျီန့ၣ် သဝီဆၣ်ခၣ် လၢဝ့ၢ်တီအူန့ၣ် တဲဝဲဒၣ်ပှၤပိာ်ခွါသ့ၣ်တဖၣ်န့ၣ် ကဘၣ်ဟဲ ဒီးဒ်သိးဒီးကကဲသုးနုာ်လီၤလၢသုးမုၢ်ဒိၣ်အပူၤ တနီၤနီၤန့ၣ် တဲဝဲဒၣ်ကဘၣ်တၢ်ဖီၣ်မဲ ဖီၣ်တၢ်ဖးဒ်သိးဒီးကကဲထီၣ်ဘၣ်သုးအဂီၢ် ဝံၤဘျီန့ၣ် တဲဝဲဒၣ်ပှၤဒၢးတဖျၢၣ်လၢ်လၢ်မ့ၢ်ဂ့ၤ လၢမ့ၢ်တဆှၢဃီၤ ခီနီၤ တဲဝဲဒၣ် หากบ้านไหนไม่ยอมส่งทหารใหม่ ပှၤသဝီတဖျၢၣ် ပှၤဒၢးဖဲလဲၣ်တဖျၢၣ်လဲၣ်မ့ၢ်ဂ့ၤန့ၣ် မ့ၢ်တဆှၢဃီၤပှၤမံၤပှၤသၣ် လၢကလဲၤကဲသုးကဲသံၣ်ဘၣ်န့ၣ် တဲဝဲ ပယီၤသုးအီၣ်လီးအသုဝဲသ့ၣ်တဖၣ် လၢကဘၣ်လီၤဝဲဒၣ်စ့ပယီၤန့ၣ် တလါသၢကလးကး တလါသၢကလးကး မ့ၢ်ပှဲၤလါလဲၣ် ပှဲၤနံၣ်လဲၣ်ဒုးတဲတဘၣ်ဘၣ် လီၤလၢဝဲဒၣ်လၢစ့ယိၤန့ၣ် ကဘၣ်ဝဲယဲၢ်ပီၢ် တဲဝဲဒၣ်ဒ်န့ၣ် ကဘၣ်ဟ့ၣ်ဝဲပယီၤသုးကိးလါဒဲးန့ၣ်လီၤ. မ့ၢ်ဝံၤဘျီန့ၣ် တဲဝဲဒၣ်ပှၤလၢအကဲထီၣ်ဘၣ်သုးလံသ့ၣ်တဖၣ်န့ၣ် ဒီးလဲၤကဲသုးမ့ၢ်တမုာ်ဘၣ်န့ၣ် ပယီၤသုးဃ့အီၤစ့လိၤလိၤလီၤ. တဲဝဲဒၣ်ကဘၣ်ဟ့ၣ်ဝဲဒၣ်လၢစ့ပယီၤန့ၣ် ခံကကွဲၢ်ကး ယိၤတဲဝဲဒၣ်လၢ 2 ล้าน ကး လီၤလၢဝဲဒၣ်လၢစ့ယိၤန့ၣ် 37,796 ဘးန့ၣ်လီၤ. အဝဲန့ၣ် ကဘၣ်ဟ့ၣ်ဝဲဒၣ် စ့ခံကကွဲၢ်ကးလၢ ပယီၤအသုးမုၢ်ဒိၣ်အအိၣ်, အဝဲန့ၣ်ပှၤလၢအလဲၤကဲသုး ပှၤလၢအခီပညီဖီၣ်ဘၣ်လံ ဘၣ်လဲၤကဲသုးလံ, ဘၣ်ဆၣ်နာ်က့ လဲၤကဲသုးတမုာ်ဘၣ်သ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ်စ့သ့ၣ်တဖၣ်အံၤန့ၣ်လီၤ. အဝဲအံၤကဲထီၣ်က့ၤဝဲဒၣ်တၢ်မၤအီၣ်စ့လိၤလိၤလီၤ. ယဆိကမိၣ်သးလၢအသုဝဲ မ့ၢ်ဘၣ်ကိၢ်ဘၣ်ဂီၤနီၢ်ကီၢ်သပှၢ်ကတၢၢ်န့ၣ်ဒုး ဒ်လဲၣ်ဒ်လဲၣ်ဒုး ကဘၣ်မၢပှၤလဲၤကဲသုးလီၤ. တအီၣ်ကျိၣ်တအီၣ်စ့ဘၣ် ဘၣ်ဆၣ်န့ၣ်ဒီးတၢ်တခါအံၤ ယဆိကမိၣ်သးအီၣ်ပှၤစ့လံန့ၣ် အသုမ့ၢ်လီၤဆံးလီၤစှၤဒ်န့ၣ် ဘၣ်တဘၣ် ပှၤကဘၣ်လဲၤကဲသုးဒီးဖဲလီၢ်လီၢ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢတၢ်ဟ့ၣ်လီၤတၢ်ကလုၢ်တခါအံၤန့ၣ်ဒုး တမၤဒုးတမၤဝဲဒၣ်ခါခါအံၤဒံးဘၣ်, တဃုထၢသုးခါခါအံၤဒံးဘၣ်, မ့ၢ်ကစးထီၣ်ဝဲဒၣ်ဆံးယံာ်လဲၣ်ခီန့ၣ် အဝဲတဘၣ်တၢ်သ့ၣ်ညါဝဲဒၣ်ဒံးဘၣ်. ဘၣ်ဆၣ်သနာ်က့ တဲဝဲခီဖျိလၢတၢ်ကလုၢ်လီၤဒ်အံၤအဃိန့ၣ် ပှၤသဝီဖိလၢအအိၣ်ဝဲဒၣ်လၢတီအူသ့ၣ်တဖၣ် ပျံၤတၢ်ဖုးတၢ် ပျံၤတၢ်ဖုးတၢ်တဘၣ်သးလဲၤကဲသုးဘၣ် တဲဝဲဒၣ်ဒ်န့ၣ် ဟးထီၣ်လၢဒၢးမးန့ၣ် တဘူၣ်ဘၣ်တဲဝဲ. ဝံၤဘျီန့ၣ်ဒီး တဲဝဲဒၣ်ပှၤသဝီဖိတနီၤနီၤန့ၣ် လဲၤမံကွံာ်လၢအဃုာ်လၢကျိာ်ပူၤ လၢပှၢ်ပူၤသ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤမၤလဲၤမၤကၤသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢ အိးထီၣ်အဆဲ လၢဂီၤနီၢ်ကုာ်တဘူၣ်ဘၣ်တဲဝဲဒၣ်ဒ်န့ၣ် အခီပညီန့ၣ်ဒီးတဲဝဲဒၣ် လၢဝ့ၢ်တီအူဒီတဝ့ၢ်ညါန့ၣ် ခါခါအံၤန့ၣ် တၢ်ဘှ့ၣ်တၢ်ဘှီၣ်ဒိၣ်မးန့ၣ်လီၤ. ခီဖျိလၢပယီၤသုးဟ့ၣ်လီၤတၢ်ကလုၢ်ဒ်အံၤအဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢပှၤသဝီဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤအဂီၢ် ပှၤအိၣ်လၢပှၤဒၢးအိၣ်လၢပှၤလီၢ်န့ၣ် မ့ၢ်လၢအဘူၣ်ဖးမုာ်ဒီးဘူၣ် ဘၣ်ဆၣ်န့ၣ်ဒီးဟးထီၣ်လၢကြီလၢဒၢးချၢတဘူၣ်လၢၤဘၣ်. တနီၤနီၤန့ၣ်ဒီးဘၣ်လဲၤမံကွံာ်ဝဲဒၣ် လၢပှၢ်ပူၤ လၢကျိာ်ပူၤလၢစံာ်ပူၤန့ၣ်လီၤ. တဲဝဲဒ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ပှၤသဝီဖိသ့ၣ်တဖၣ်န့ၣ် ပျံၤတၢ် ပျံၤတၢ်ဒီး တူၢ်လိာ်ဝဲဒၣ်ပယီၤသုးအတၢ်နဲၣ်လီၤတခါအံၤတန့ၢ်ဘၣ်. တဲဝဲဘၣ်မနုၤအဃိသတးလဲၣ်န့ၣ်ဒီး အါဒၣ်တၢ်တက့ၢ် ပှၤသဝီဖိသ့ၣ်တဖၣ်န့ၣ် တဘၣ်သးလဲၤကဲသုးဘၣ်, လဲၤကဲသုးတမုာ်ဘၣ်, ကဲပယီၤသုးတမုာ်ဘၣ်. အဃိန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပှၤသူၣ်စၢ်သးဘီၣ်တနီၤနီၤ တဲဝဲဒၣ်လၢမံမးတန့ၢ်လၢၤဘၣ်. အဝဲန့ၣ် လီၢ်ကဝီၤဖိတနီၤပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဒ်အံၤ ပှၤသဝီဖိလၢကဘၣ်လီၤဝဲဒၣ်စ့တလါ ခီနီၤ ชาวบ้านในพื้นที่ยังต้องจ่ายเงินอีกราว 5,000 จ๊าดต่อเดือนเพื่อสนับสนุนกองทัพ အီၤ တဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ဘၣ်တၢ်ဃ့အီၤစ့လိၤလိၤ လၢပယီၤသုးသ့ၣ်တဖၣ်အိၣ်တလါန့ၣ် 50000 ကးကိးလါဒဲး ဒ်သိးဒီး တဲဝဲဒၣ် ကျိၣ်စ့သ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ်တၢ်ဆီၣ်ထွဲဝဲပယီၤသုးအတၢ်ဟူးတၢ်ဂဲၤ အတၢ်ဒီသဒၢအထံအကီၢ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်တခါအံၤဒီးမၤတဘၣ်လၢၤဘၣ်. ဝံၤဘျီန့ၣ်ဒီး တဲဝဲဒၣ်ပယီၤသုးသ့ၣ်တဖၣ်န့ၣ် မၤပျံၤမၤဖုးဝဲဒၣ်ပှၤသဝီဖိ လၢတၢ်ဂ့ၢ်အမျိုးမျိုးလီၤ. တဲဝဲဒၣ်နမ့ၢ်တဟ့ၣ်လီၤကျိၣ် နမ့ၢ်တဟ့ၣ်လီၤစ့ဘၣ်န့ၣ် နကဘၣ်မတၤဒ်လဲၣ် နကထံၣ်ဘၣ်မတၤဒ်လဲၣ်. အခီပညီန့ၣ် မၤပျံၤမၤဖုးဝဲဒၣ်ဒ်န့ၣ် ဝံၤဘျီန့ၣ်တကးဒံးဘၣ် လၢပယီၤသုးအ party USDP သနာ်က့ အသုဝဲသ့ၣ်တဖၣ်န့ၣ်ဒီး ဟးစံယိဟးကရၢကရိဝဲဒၣ် ပှၤသူၣ်စၢ်သးဘီၣ်သ့ၣ်တဖၣ် ဒ်သိးဒီးကနုာ်လီၤကဲသုးစ့ၢ်ကီးလီၤ. USDP မၤဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢတၢ်ကစီၣ်ကွဲးဝဲဒၣ် အဝဲဒၣ်နီလီၤဝဲဒၣ်ချံလၢပှၤသဝီကပၤန့ၣ် ပှၤသဝီလၢအအိၣ်ဘူးဒီးထံကျိသ့ၣ်တဖၣ်န့ၣ်ဒီး အဝဲနီလီၤဝဲဒၣ်ချံလၢသဝီကပၤန့ၣ် အိးထီၣ်ဝဲဒၣ်တၢ်သးဝံၣ်ပှၢ် တၢ်သးဝံၣ်လၢပှၤကနၣ်ဝဲဒၣ်လီၤန့ၣ် ကဖဲကဖီ မ့မ့ၢ်လၢပှၤကညီန့ၣ် ကမ့ၢ်ဝဲဒၣ်လၢယကီၢ်ကညီကီၢ်ဘၣ်ဆိၣ်ဂ့ၤ ကမ့ၢ်ကန့ၣ်သု ဟးအိးထီၣ်ဝဲတၢ်ကုၢ်ထံကျိပူၤန့ၣ် တဲဝဲဒၣ်သီၣ်ကထူၣ်မးဃီလီၤ. ဆွံဖိထိးဖိအိၣ်လၢထံကျိနံၤတဖၣ်န့ၣ် မိာ်မးတၢ်ကလူၢ်ဃီလီၤ အိၣ်ဘှံးအိၣ်သါမးတချုးဘၣ်တဲဝဲ. အဃိသတးဒီးန့ၣ်ဒီး မၤတဘၣ်ဘၣ် ဟးစံယိဝဲဒၣ်တၢ်ကန့ၣ်ဒီး အိးထီၣ်တၢ်သးဝံၣ်ခီခီ တဲကၠိဝဲဒၣ်တၢ်ခီခီလၢချံပူၤန့ၣ် အဃိသတးဒီးန့ၣ် အဝဲန့ၣ်ဒီး လၢဝ့ၢ်ပကိပကိအတၢ်ပၢ ဘၣ်ဆၣ်နာ်က့ဒီး တဲဝဲဒၣ်မ့မ့ၢ်လၢ PDF တပၤဒီး ဟ့ၣ်ပလီၢ်ဝဲဒၣ်ပှၤသဝီဖိ နုာ်လီၤကဲပယီၤသုးတဂ့ၤ တဲဝဲ. ဒီးတၢ်တခါန့ၣ်ဒုး တၢ်ကီတၢ်ခဲကလီၤနၤ ပယီၤဒီး ဟဲမၢဆူၣ်အဝဲဒၣ် ပှၤကဲသုး မ့မ့ၢ်လၢ PDF ခီန့ၣ်ဒုး တမၢဆူၣ်ပှၤကဲသုးဘၣ် ဘၣ်ဆၣ်န့ၣ်ဒီးတြီဝဲလဲၤကဲသုးတဂ့ၤ တဲဝဲ. ယဆိကမိၣ်သးတၢ်တခါအံၤဒုး ပှၤသဝီဖိအိၣ်ဘၣ်တၢ်လီၢ်ကီလံ ကီလံ ယဆိကမိၣ်သးစံၣ်သးတၢ်ခီ အိၣ်ယံာ်ယံာ်ဒုးကဲထီၣ်တၢ်အဲၣ်ဘၣ် တၢ်တခါအံၤနီၤ. ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲမဟါတနွံန့ၣ်ဒီး ပသ့ၣ်ညါဘၣ်လၢပယီၤသုးသ့ၣ်တဖၣ်န့ၣ် ပျၢ်ကွံာ်ဝဲဒၣ်ပှၤမၤတၢ်ကမၣ်သ့ၣ်တဖၣ်န့ၣ် တကုၤ အဝဲဒၣ်ကီၢ်ဒီတဘ့ၣ်အပူၤလီၤ. အတၢ်မၤတခါအံၤန့ၣ် တဲဝဲဒၣ် ဒ်သိးဒီးကထုးကဝးဝဲဒၣ်ပှၤမၤတၢ်ကမၣ်သ့ၣ်တဖၣ်တနီၤ ဒ်သိးဒီးကကဲထီၣ်က့ၤသုးအဂီၢ်န့ၣ်လီၤ. တဲဝဲဒၣ် တမံၤဂ့ၤတလၢ်ဂ့ၤ တၢ်ကစီၣ်ကွဲးဝဲဒၣ်စးထီၣ်မးလၢ မင်းအောင်လှိုင် အဝဲဟံးဝဲဒၣ်တၢ်စိတၢ်ကမီၤ တၢ်ဆၢကတီၢ်သၢနံၣ်အတီၢ်ပူၤအံၤန့ၣ် တဲဝဲပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် ပာ်လီၤတၢ်စုကဝဲၤ ဒီးဟ့ၣ်အဃၣ်ဆူကလုာ်ဒူၣ်သ့ၣ်တဖၣ်န့ၣ်ရးမး လီၤဆီဒၣ်တၢ်လၢကိးကၣ်အတၢ်ပၢန့ၣ် တဲဝဲဒၣ်ပယီၤသုးအဂၤ 2000 ပာ်လီၤကွံာ်အတၢ်စုကဝဲၤ ဒီးတဲဝဲဒၣ်ပယီၤသုးသ့ၣ်တဖၣ်န့ၣ် အသုးကလၢၤဘၣ်ပာ်တ့ၢ်ကွံာ်ဝဲ ဘၣ်လီၤမၢ်ဘၣ်ဟးဂူာ်ဟးဂီၤကွံာ်ဝဲ တတးန့ၣ် တစှၤန့ၣ်ဒံး အတီၤ 600 ဘၣ်နီၤ အဝဲန့ၣ်ကဲထီၣ်ဝဲဒၣ်အသးလၢယိၤဒိၣ်နီၤ ဒီးလၢအဝဲဒၣ်ရခၢၣ်အကီၢ်သ့ၣ်တဖၣ်အပူၤ စးထီၣ်လၢအသုးဝဲဟူးဂဲၤဝဲ တဝးခံနွံ ဒုးယၤအတၢ်ရဲၣ်တၢ်ကျဲၤန့ၣ်လီၤ. ဝံၤဘျီန့ၣ်လၢအကတၢၢ်န့ၣ်ဒီး အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ မ့မ့ၢ်လၢကခ့ၣ်တကပၤအသုဝဲအတၢ်ဟူးတၢ်ဂဲၤန့ၣ်ဒီး ဖဲပသ့ၣ်ညါဘၣ်က့ၤကိၢ်ကိၢ်လၢၤလၢၤ KIA န့ၣ် အဝဲပာ်ဖျါထီၣ်ဝဲဒၣ်လၢ ခးလီၤတဲာ်ကွံာ်ဝဲဒၣ် ပယီၤကဘီယူၤ တဘ့ၣ်ကဒီး အဝဲအံၤမ့ၢ်ဝဲဒၣ်ခံဘ့ၣ်တဘ့ၣ် တဲဝဲဒၣ်လၢတလါအတီၢ်ပူၤ လၢပယီၤကဘီယူၤန့ၣ် ဘၣ်တၢ်ခးလီၤတဲာ်ကွံာ်အီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တခါလၢယဆိကမိၣ်သး ကဲထီၣ်အသးဒုး နီၢ်နီၢ်ကီၢ်ကီၢ်လီၤ. ဘၣ်မနုၤအဃိသတးလဲၣ် အပတီၢ်တုၤလၢ အဝဲဒၣ်တၢ်ကစီၣ်ကွဲးလီၤဝဲဒၣ်တဘျုးခါညါန့ၣ်ဒုး ယဆိကမိၣ်သးလၢမ့ၢ်လီၤ. ကညီတၢ်ကစီၣ်ဒီးကွဲးလီၤ ယိၤတၢ်ကစီၣ်ဒီးကွဲးလီၤခံခါခါသၢခါခါညါ ကဲလဲၤကဒါက့ၤလၢအဝဲဒၣ် KIA ခးလီၤတဲာ် ပယီၤကဘီယူၤတစဲးဖိကဒီး ဖဲမဟါတနံၤန့ၣ် အဝဲ စယၤရၣ်ကွဲးဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး ယတဲပၠးလၢယတဲပၠးဂ့ၤသုတဘျီလံ. ဘၣ်ဆၣ်နာ်က့ၤဒီး တၢ်တခါအံၤ ယကွၢ်အဝဲလီၤတံၢ်ဒိၣ်တစဲးဖိအဃိန့ၣ်ဒီး ယကတဲပၠးဂ့ၤဒီပုၢ်ဒီဝဲၢ်သ့ၣ်တဖၣ် တစဲးဖိကဒီး စယၤရၣ်ကွဲးလီၤဝဲဒၣ်ဖဲမဟါတနံၤ 17 တၢ 2024 ဖဲမုၢ်ထူၣ် 12 နၣ်ရံၣ် 17 ပနံး အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢ KIA ยิงเครื่องบินขับไล่ไอพ่นทหารเมียนมาตก တဲဝဲဒၣ်လၢ KIA ခးလီၤတဲာ်ဝဲဒၣ် ပယီၤကဘီဒုးသုး jet န့ၣ် လီၤတဲာ်ကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး အတၢ်ကွဲးန့ၣ်ဒုးတထီဘၣ် တဲဝဲဒၣ်ဒ်အံၤနီၤ ကခ့ၣ်အသုးန့ၣ်ဒီး အဝဲခးလီၤတဲာ်ကွံာ်ဝဲဒၣ် ပယီၤကဘီဒုးသုး jet တဘ့ၣ် လၢအအိၣ်ဝဲဒၣ်လၢဝ့ၢ်ကူၣ်ခၢၣ် လၢယိၤဒိၣ်ကလံၤစိးတကပၤ အဃိသတးဒီးန့ၣ် တဲဝဲဒၣ်မ့ၢ်ဘၣ်ပာ်ဖှိၣ်ကဒါက့ၤန့ၣ် ကလုာ်ဒူၣ်န့ၣ် ခးလီၤတဲာ်ကွံာ်ဝဲဒၣ် ပယီၤကဘီဒုးသုးခဲလၢာ်န့ၣ် လွံၢ်ဘ့ၣ်လံ. တၢ်ကစီၣ်န့ၣ် ကွဲးဖျါထီၣ်ဝဲတဲဝဲဒၣ်ဖဲ 16 တၢ 2024 ဖဲမုၢ်ထူၣ်ခါဆၢကတီၢ်န့ၣ် ကခ့ၣ်တကပၤန့ၣ်ဒီး အဝဲခးလီၤတဲာ်ဝဲပယီၤကဘီယူၤတဘ့ၣ် ပယီၤကဘီယူၤအမျိုးအစားတခါအံၤန့ၣ် ကိးဝဲဒၣ်လၢ FTC 2 ဝဝဝ G အဝဲန့ၣ်မ့ၢ်ဝဲဒၣ် ပယီၤကဘီဒုးသုးလၢအအိၣ်ဝဲဒၣ် လၢကိးဝဲဒၣ် เมืองน้ำเพกา ကူၣ်ခၢၣ် လၢအဝဲယိၤဒိၣ်အကီၢ်တကပၤ ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်သုးခိၣ်နီၢ်ဘူ KIA အဝဲဒၣ်ပာ်ဖျါထီၣ်ဝဲဒၣ်လၢ ပယီၤသုးကဘီယူၤတဘ့ၣ်န့ၣ် ဘၣ်တၢ်ခးလီၤတဲာ်အီၤလၢသဝ့ၢ်ကိးဝဲဒၣ် น้ำเพกา ဒီးကဘီယူၤဝဲအံၤန့ၣ် မ့ၢ်ကဘီယူၤတဘ့ၣ်လၢဘၣ်တၢ်တ့ထီၣ်ဝဲဒၣ်လၢတရူးကီၢ် ဒီးပှၤနီၣ်ကဘီယူၤခံဂၤလၢာ်န့ၣ် သံဝဲဒၣ်လၢကဘီယူၤပူၤန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် အဝဲကွဲးဝဲဒၣ်ဒ်အံၤ ကဘီဒုးသုးတဘ့ၣ်အံၤန့ၣ် အဟးထီၣ်ဝဲဒၣ်လၢကဘီဒုးသုးတၢ်လီၢ်ကိးဝဲဒၣ်လၢ နမ်ကၠၣ် လၢယိၤဒိၣ်အကီၢ် ဒ်သိးဒီးအဝဲကဟူးဂဲၤဝဲဒၣ် လၢကခ့ၣ်အကီၢ် လဲၤတၢၤလီၤဝဲဒၣ်ကျိချံ လၢကခ့ၣ်အကီၢ်ပူၤန့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး အဝဲလဲၤဘၣ်ထံးလီၤဝဲဒၣ်အသးဒီးကခ့ၣ် အကျိချံတခါ ယိၤကိးဝဲဒၣ်လၢ ใช้อาวุธพื้นสู่อากาศ FN-6 ที่ผลิตโดยจีน အဝဲန့ၣ် ကဘီယူၤတဘ့ၣ်အံၤန့ၣ် မ့ၢ်ကဘီယူၤလၢဘၣ်တၢ်ပှ့ၤဝဲဒၣ်လၢတရူးကီၢ် လၢတၢ်ကစီၣ်အဝဲတခါန့ၣ် ကွဲးဝဲဒၣ်တဘ့ၣ်န့ၣ် 8.5 ล้านดอลลาร์ လၢ dollar န့ၣ် ဃိးကကွဲၢ်ယဲၢ်ကလီၢ် ဃိးကကွဲၢ်ယဲၢ်ကလီၢ် လၢကီၤလၤဝါက့ လၢအမဲရကၤက့ အဝဲပှ့ၤလၢတရူးအိၣ် ဝံၤဘျီန့ၣ်ဒီး ကျိချံလၢအခးလီၤတဲာ်ကဒီး ကဘီယူၤတဘ့ၣ်အံၤန့ၣ် လၢ KIA သူဝဲန့ၣ် မ့ၢ်စ့ၢ်ကီးဝဲဒၣ်ကျိ လၢအခးလီၤတဲာ်ကဘီယူၤလိၤလိၤလီၤ. ကိးဝဲဒၣ်အမံၤလၢ FN-6 တရူးတ့ထီၣ်စ့ၢ်ကီးဝဲဒၣ်လီၤ တဲဝဲ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢ ဒ်သိးဒီးယတဲဖဲမုၢ်ကၢၢ်န့ၣ် ကဘီယူၤ အဝဲဒၣ် FTC 2 ဝဝဝ G အံၤန့ၣ် ပယီၤသုးပှ့ၤဝဲဒၣ်ခဲလၢာ်န့ၣ် ဃုဘ့ၣ် ဃုဘ့ၣ်လၢတရူးအကီၢ်စးထီၣ်လၢလါ လၢအပူၤကွံာ် 2 နံၣ် 2 နံၣ်လါ လါ November 22, 23, 24 ပှ့ၤဝဲတဘျီဃီန့ၣ် ဃုဘ့ၣ်တပျၢ်ဃီန့ၣ်လီၤ. ဒီးဟဲပာ်လီၤဝဲဒၣ် အကဘီဒုးသုးဃုဘ့ၣ်အံၤန့ၣ် လၢအဝဲ အသုးတၢ်လီၢ်နမ်ကၠၣ် အကဘီဒုးသုးတၢ်လီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ ပယီၤသုးကဘီယူၤလၢအဟူးဂဲၤဝဲဒၣ်လၢကလုာ်ဒူၣ်အတၢ်ပၢပူၤစးထီၣ် လၢအပူၤကွံာ်ဒီးတုၤလၢခဲအံၤန့ၣ် တဲဝဲဒၣ်လၢကဘီဒုးသုးသ့ၣ်တဖၣ်န့ၣ် ဘၣ်တၢ်ခးလီၤတဲာ်ကွံာ်အတၢ်ခဲလၢာ်န့ၣ် လွံၢ်ဘ့ၣ်လံ တဲဝဲဒၣ်. လွံၢ်ဘ့ၣ်န့ၣ် လီၤတဲာ်ဝဲဒၣ်လၢကဆ့ၣ်ခးဝဲဒၣ်လီၤတဲာ်န့ၣ် ခဲလၢာ်န့ၣ် သၢဘ့ၣ် မ့မ့ၢ်လၢအဝဲတဘ့ၣ်န့ၣ် ကရံၣ်နံၣ်ခးလီၤတဲာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ကဘီဒုးသုးန့ၣ် လွံၢ်ဘ့ၣ် KIA ဟံးဝဲဒၣ်မူဒါခဲလၢာ်န့ၣ် သၢဘ့ၣ်လီၤတဲာ်ကွံာ်လံ. ကရံၣ်နံၣ်သနာ်က့တစိၤဘၣ် ခးလီၤတဲာ်ကွံာ်ဝဲဒၣ်တဘ့ၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးမုၢ်တနံၤ တၢ်မ့ၢ်လၢတၢ်မ့ၢ်ပှဲၤဒီး ကညီသနာ်က့ကခးလီၤတဲာ် ပယီၤအကဘီဒုးသုးစ့ၢ်ကီး ပဆၢမုၢ်လၢ်ခါဆူညါဒ်န့ၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.